လၢအဂ့ၤ နံၤလၢအဂ့ၤ ကိးမီၢ်တကိးဒီပုၢ်ဝဲၢ်နီၤ, တနံၤညါအံၤခီဒုး ယဟဲလၢဃုာ်ဆိကမိၣ်ကခးကသံၣ်နီၤ, နီၣ်ဒီးဘုဒုးပှဲၤသီလီၤ နာ်က့ဘုဂ့ၤ, တဂ့ၤထီၣ်လၢနံၣ်ခံဘၣ်ဆၣ်သနာ်က့န့ၣ် မူခိၣ်စူၤဒီးပဘၣ်အိၣ်ဘှံး, အဃိသတးန့ၣ် ယတံၤသကိးခံဂၤ အဝဲဒၣ်လဲၤထုးဘီၣ် တဲဝဲဒၣ်ပကမၤအီၣ်ညၣ်ကိၣ်ပှ့ၤ ပကက့ၤဖီဝံၣ်အီၣ်ခဲမဟါ, ညၣ်ဖိအထိးညၣ် OK ယတဲအီၤ, ဘၣ်ဆၣ်သနာ်က့ ယတံၤသကိးလၢထံထၣ်စွ့တဂၤ အဝဲလဲၤလီၤ, ကံမ့ၢ်လဲၤလီၤကျီဘီၣ်ဒီး ဝဲဟဲကထီၣ်ကၠီတၢ်ခါ ယပျံၤတကဲဒီး, အတဲဝဲကသူကသူ, ကသူနာ်က့လၢနဂီၢ်မး ယတဲအီၤ လၢယဂီၢ်ဒုးပှၤသကိးဝံသးစူၤလီၤ, ယပျံၤဒိၣ်မးအတၢ် ဘၣ်ယၤ ယပျံၤယဖုး OK ယကဟ့ၣ်ဒုးန့ၢ်ဒီပုၢ်ဝဲၢ်နီၤ, အဝဲဒၣ်အံၤကလီၤမိၢ်ဟုနီၤ, အဝဲန့ၢ်ဝဲကလီၤမိၢ်ဟု, ကလီၤမိၢ်ဟုဧါနကိး, အပှၤနတၢ်န့ၣ် ဘၣ်တဘျုးကပၤနဲၣ်, ခီနီၤ ကဒုးန့ၢ်ကိးမီၢ်တကိးသးဝံၤ, ခီလၢမူခိၣ်မ့ၢ်ယီၤထီၣ်မး ပကခးကသံၣ်နီၤ, ကသံၣ်ဒၢဒီးအိၣ်ဝဲဒၣ်လၢလာ်န့ၣ် နကွၢ်ဒီပုၢ်ဝဲၢ်ထံၣ်လီၤခံဖျၢၣ်, ပဒိးလီၤပာ်ထံကၢ်နၤလၢမူခိၣ်စူၤ, ဘုဂ့ၤဂ့ၤနီၣ်ဂ့ၤဂ့ၤလီၤ, OK. OK အဝဲကလီၤမိၢ်ဟု, အဝဲန့ၣ် အတသံဘၣ် နဖီၣ်မူဒံးလီၤ, မူဒံးလီၤ, ဒီးအိၣ်မးဃိဒိ အဝဲဒၣ်ထွံၣ်ဒီးယူၢ်ဝဲန့ၢ်ဝဲဒၣ်, တၢ်တခါအံၤ အဝဲအါတက့ၢ်လၢအအီၣ်ယုၢ်နီၤ, အဝဲလၢအဖုၣ်မျိုးနီၤ, မ့မ့ၢ်လၢအထီမျိုးန့ၣ်, အတၢ်တခါအံၤ ယိၤကိးဝဲဒၣ်လၢငူလၢာ် အဒိၣ်ညါနီၤ, အထီဒူၣ်န့ၣ် ကလီၤငူလၢာ်ဒူၣ်န့ၣ် အဝဲဒူကဲးတၢ်တဒူၣ်အံၤခီန့ၣ် လၢအထီတဒူၣ်န့ၣ် အဝဲဘံတၢ်ဝံၤလီၤ အပျံၤဝဲဒၣ်, မ့ၢ်ဘံတၢ်ဟိပျံၤဝဲအခံပူၤလီၤ, တၢ်သံလီၤ, နဘၣ်ဖီၣ်ယါန့ၣ်နီၤ, ပှၤတၢ်အံၤဒုး ကဘၣ်ပှဲၤကပၤလဲၣ်နၤ, ပှၤတပျံၤဂီၢ်ဒီး ပှၤထဲကံၣ်ဒုၣ်ညါဒီး အတၢ်တဒူၣ်အတထီဘၣ်နီၤ, ကဘၣ်တဂီၤခံလၢ်နီၤ, တချံပာ်လီၤဝဲ, နကဲထုးဝဲတချံန့ၣ်, တအိၣ်တဝၢ်ဘၣ်နီၤ, အပှၤတဒူၣ်အံၤ, အကဃၢပှဲၤကံလိလဲၣ်နၤ, နပျၢ်လီၤဝဲဒ်အစံယၤ, ဖီၣ်န့ၣ်, အန့ၣ်တနၤ အစံတချ့ဘၣ်, အန့ၣ်တနၤ, အစံတချ့ဘၣ်အံၤ နပျၢ်ဝဲ, ဖီၣ်မဲာ်သိမ့ၢ်ယၤဟ့ၣ်, နပျၢ်ဝဲဒ် နပျၢ်ဒ်ကီး, အလါနၤ ယတဲနၤပိာ်ခွါဒီး, လူၤဖီၣ်ချုးဟဲ, အစံချ့အီၤ, မ့ၢ်စံန့ၣ်ချ့မးနီၤ, အခီပညီနဖီၣ်မူဒံးလီၤ နတမၤသံဘၣ်နီၤ, နက့ၤဘုၣ်အီၤသၢ, နကဘုၣ်လၢကပၢၤပူၤဃီဧါ, ယကွၢ်ဃီဒုး, အီၤနတဲနသၣ်ဃ့ဝံၤ နချီဆံၣ်အီၤ နဖီဒီးသိန့ၣ် ဒ်သိးဆီညၣ်လီၤနီၤ, ပနကဲတဝးမးတကိး, ဘၣ်ခံက့ညါနီၤ, အပှၤထံဆးယၤဝဲ, အမဲာ်ဖုၣ် လၢဝဲတခါဒုးတၢ်လီၤလီၢ်ထဲ သၢဘိညါ, အီၣ်ခဲလၢာ်လီၤ, ပှၤနၤတဲနဖီၣ်တၢ်ဖးဘူၣ်ဂုၢ်သီမးနဖီဒံးနီၤ, OK OK, ဒီး ကန့ၣ်လီၤမး မူကိးသ့ၣ်နီၤ အဝဲဒၣ်ဒီး တၢ်မူခိၣ်စူၤဒီး ပခးကသံၣ်တသ့ဒီး နီၢ်ကီၢ်ဘုဒုးလိၣ်ဘၣ် နီၢ်ဃီဒုးဂ့ၤယဲ ဘုဃီဒုးဂ့ၤယဲဒီး ပမၤတဘၣ်ဘၣ်. သနာ်က့ခီ တနံၤညါမ့ၢ်တဘၣ်ဂီၢ်ဘၣ်ဒီး ပကမၤခဲမုၢ်ဆ့ၣ်တနံၤ. OK, အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲ.